OK နီၤ, ဒီပုၢ်ဒီဝဲၢ် ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, တနံၤညါအံၤန့ၣ် အိၣ်ဒီးယၤနီၤ, ပဝဲ ပှၤညီဖဲ ပတဝီဖဲတၢ်လုၢ်အံၤနီၤ, ပကလဲၤထီၣ်ဟးလိာ်ကွဲဒၣ်လၢကစၢၢ်ဖးဒိၣ်နီၤ, ပအိၣ်အနံၣ်ဒ် တဘျုးဆံဒံးနာ်က့ ပလဲၤထီၣ်တုၤတၢ်ဒီခိၣ်နီတပျၢ်ဒံးဘၣ်နီၤ, လဲၤ ပမ့ၢ်ဟးဒီးပှၤကၢ်ဒီးကီးပှၤနာ်က့ ပတသ့ၣ်ညါဝဲန့ၣ် ပလဲၤထီၣ်တုၤနီၤ, တနံၤညါဟီဒ်န့ၣ် ယၤဒီးမူတကိးပုၢ်ဖိဝဲၢ်ဖိဒီး ပကလဲၤထီၣ်ဟး လၢကစၢၢ်ဒီခိၣ်မးနီၤ, ပကွၢ်နီၤ, ကမၤသးကလဲၣ်ကလဲၣ် တၢ်လီၢ်လၢ်ကျဲဒ်လဲၣ်ဒ်လဲၣ် ပလဲၤမ့ၢ်တုၤမး ပကဒုးနဲၣ်သုတဆီတဆီတဆီနီၤ, OK ထံၣ်လီၤဒီးသးခဲကိး ပကဒုးနဲၣ်ဆိပၠးကၠိယုၤသုလၢ ကစၢၢ်တချုးလၢပလဲၤထီၣ်ဒံးဘၣ်နီၤ, ပကဒုးနဲၣ်ဆိယုၤသုကဲးနီၤ, နတၢ်ကပီၤဟဲလီၤလံမး ကန့ၣ်ဟီဒ် ကစၢၢ်ကဲတဖျၢၣ်ဃီတူတူလၢန့ၣ်အံၤ, တဖျၢၣ်အံၤ ပကလဲၤထီၣ်ဟးခဲမုၢ်ကီးမး, ကစၢၢ်ဖျၢၣ်မံၤဒိၣ်တပှၢ်လီၤ, ပအိၣ်ဖဲတၢ်လုၢ်စးဒီးအနံၣ်ဘျုးဆံနာ်က့ ပလဲၤထီၣ်တုၤနီတဘျီဘၣ်, ကၤထီၣ်ဆဲးကညီလံ အအိၣ်ဒ်လဲၣ်ခါန့ၣ်အံၤ အီၣ်မ့ၤလံ, အီၣ်မ့ၤတဝံၤဒံးဘၣ်ဟီ, မ့ၢ်ဝံၤလီၤလွဲလီၤဒီဖှဲး, လဲၣ်လဲၣ်လဲၣ် စးကွံကွံ စးကွံကွံ, ပှၤကလဲၤတၢ်ဒီဖှဲးလဲၣ်, ဒီဖှဲးအဲၣ်ဒိးလဲၤပိာ်အခံလီၤဒီး ဆီၣ်ကွဲတန့ၢ်ထီၣ်ထီၣ်လဲၣ်, ဟ့ၣ် လဲၣ်လဲၣ်န့ၣ်အံၤ, ယညါယညါတၢ်ဂၤအံၤ, လၢပနီၢ်ဆံးခါအဝဲပျးယဝၤတၢ်ဆူၣ်မးတၢ်ဂၤအံၤ, ဘုၣ်ဒီးဆီ ဘှဲၣ်လီၤဆီ ဝံဒီးဆီဆၣ်, အကဲပအိၣ်ဝဲပတဝီလၢ ကစၢၢ်လၢမံၤဟူသၣ်ဖျါအိၣ်ဝးတရံးဝဲလီၤမး, ဖဲဒၣ်အိၣ်ဖဲတဖျၢၣ်, ဘၣ်ပမ့ၢ်တရံးဒီးဂ့ၤန့ၣ် အိၣ်ဒံးဖဲတဘ့ၣ် ဖဲဟီၣ်လာ်ပူၤဘ့ၣ်န့ၣ်, တရံးဒီးဂ့ၤကဲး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 နီၤ, အံၤလၢကစၢၢ်လၢပသးလဲၤဖဲန့ၣ်အံၤ လၢခါ ကစၢၢ်လၢခိၣ်စူၤလၢဖျၢၣ်န့ၣ် ကဲလၢညါကီး ကဝါဟဲအိၣ်ဖဲတၢ်လိၣ်မး, ကစၢၢ်မံၤဒိၣ်လဲၤလဲၤလီၤ, ကညီလၢ်, အပၢ်ကဟးဂီၤမး ကခီၣ် ကပှၤကွၢ်ဖိမုၣ်ဖိခွါကွၢ်ကုၢ်ဂၤဧၢ ဃီကခိၣ်, ဂၤဂၤဖိဘုၣ်ကၢ်ခဲအိၣ်ဝဲဃုဂၤ, ခၢၣ်ပူၤအိၣ်မ့ၢ်ဘူၣ်, အကဲထံကျိဘိ ထံကျိဘိလၢညါအဝဲယွၤလီၤလၢတဃာ်ကျါလီၤမး, ယွၤလၢတဃာ်ကျါတၢ်ခုၣ်က့ၤလၢ မ့ၢ်နသ့ၣ်ညါဘၣ်, တၢ်တနံၣ်ညါကွၢ်ပာ်တ့ၢ်ဝဲ, လီၤဘီလီၤမုၢ် ကွၢ်တုၤလၢပဟံၣ်န့ၣ်, တဆဲးလၢပဟံၣ်ဃၢၤန့ၣ် မ့ၢ်ကိးညါတဘၣ်ပဟံၣ်ဝဲန့ၣ်, ပှၤသဲးဖိမီၤဖိကျါလီၤဆွံကၠီၣ်တၢ်လီၢ်ကျါလၢကဲလိၣ်ကျါသဲးကျါမး, လိၣ်ကျါသဲးကျါလီၤထံကွၢ်ထံဖိကျိန့ၣ် ပှၤသူၣ်သဲးဒ်, ကွၢ်ဘျီလီၤမၤကၠီၣ် အိၣ်ခိးလီၤသးလၢတနီၤန့ၣ်, လၢလၢခိၣ်အိၣ်ခိးန့ၣ်, တၢ်ကွၢ်တၢ်မ့ၢ်ထံကွၢ်, ကွၢ်လီၤသုတၢ်ပျီပာ်သုပဘၣ်န့ၣ်, အိၣ်ဘှံးတနီၤလံ, လဲၤလၢတၢ်မဲာ်ညါအိၣ်ဒံးတနီၤ, ပှၤကညီလၢအဲၣ်ဒိးဟဲန့ၣ် အိၣ်ဒီဒူၣ်လၢဟဲတတုၤဘၣ်န့ၣ်နီၤ, တၢ်လီၢ်ကျါ ပှၤကညီအဲၣ်ဒိးဟဲပှၤတီၢ်ပာ်လၢပှၤကဟဲနာ်က့ဟဲတတုၤဘၣ် အိၣ်ဒီဒူၣ်မး, ဒီးခွဲးအိၣ်ခိးဒီးဘံဒီးတလ့မလ့ကွၢ်အိၣ်တနီၤ ထံညၣ်အိၣ်ဒီး, ဟဲကံၣ်ရၣ်ဒီး ဆါရၣ်ဒီး, အကဲထံကျိလၢပအိၣ် အကဲအချံၣ်ကတၢၢ်မး ထံကျိကျိ, ချံၣ်ရၣ်ဘၣ်အီၤ တၢ်ကီၢ်ခါချံၣ်တ့ၢ် ထံမူလီၤယွၤကျိ အဝဲထီၣ်ပၢလၢလၢဆူးလၢဆူးလီၤန့ၣ်, နကွၢ်တၢ်ကွၢ်ထံဒီကြီသုထထလီၤ, ယဟဲပျးသုမူခိၣ်လၢလာ်န့ၣ် ကွၢ်သုထထလီၤ, တုၤလၢကစၢၢ်လၢပကလဲၤလၢအခီၣ်ထံးန့ၣ်, ထံကျိဘိအဝဲစးထီၣ်ဟဲလီၤလၢဃဲပၤကစၢၢ်ကဆိးလီၤမး, ချံကတၢၢ်လီၤပပၢ်ဝဲ ဘၣ်လၢညါန့ၣ် သုအီၣ်ဘၣ်ဝဲသၢ သုလၢကီၢ်ချၢသုထံၣ်ဘၣ်ယၤ, တနၤသၣ်လဲၤလဲၤသၣ်ဒီထူ လၢနဃဲပၤကစၢၢ်ခီၣ်ထံးန့ၣ်, နဃဲပၤတနၤသၣ်ဝဲထီၣ်လံ, စးထီၣ်ထီၣ်ကစၢၢ်လံ, တဘၣ်ဝါ လဲၤဒုးနဲၣ်ပၠးသုခဲမုၢ်ကီၢ်လၢ နီၢ်ဃဲပၤအသ့ၣ်ဖးဒိၣ်မး, အကဲလၢ ဘၣ်ဝါ ဒီပုၢ်ဒီဝဲၢ်လၢအမ့ၢ်အကဲမ့ၢ်ကွၢ်ဘၣ်ယတၢ်ဂီၤမူလၢအပူၤကွံာ် ကထံၣ်ဝဲတနီၤလံန့ၣ် သ့ၣ်ဖးဒိၣ်ဒိၣ်န့ၣ်, နတၢ်တဘျီန့ၣ် အကဲယဟဲဂၤစှၤမး, ယဟဲတဂၤခံဂၤလီၤန့ၣ်, အမ့ၢ်အအံၤတဝီဒ်န့ၣ် အကဲပဟဲအဂၤအါ ပကလဲၤဖိးပၠးဝဲသုမး, လၢညါပဖိးလီၤခံဂၤဒီးဖိးတဝးနီတဘျီ. ဝါ တၢ်ကိၢ်တပှၢ်, တၢ်ကိၢ်တပှၢ်ထီၣ်ကစၢၢ်နီၤ, အံၤဘျီဒီးအကဲဘူးဒီးတုၤလၢနီၢ်ဃဲပၤသ့ၣ်လံမး, တုၤလၢနီၢ်ဃဲပၤသ့ၣ်လီၤယစး, ကဒုးနဲၣ်သုမးနီၤ, ပအိၣ်ခိးလီၤပသး, ဟဲလၢတၢ်ဖီလာ်အိၣ်တနီၤဒံး, ထီၣ်လၢတၢ်မဲာ်ညါအိၣ်တနီၤ, အိၣ်ခိးလီၤသးကၠိဖိလီၤ ပကဒုးနဲၣ်ပၠးသုနီၤ, န့ၣ်အိၣ်ခိးဒီးတဂၤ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 အံၤ အိၣ်ခိးဒီးဒီဖှဲး, ဟဲထီၣ်လံ ဟဲထီၣ်လံ, လၢလီၢ်ခံတဖှဲး လၢမဲာ်ညါအိၣ်ဒံးတဖှဲးလၢပလူၤအခံတချုး, တၢ်မနုၤလဲၣ်, ဟးလၢတၢ်ပၢၤခိၣ်ယၢ်ဒ့ဆါ နတဲဟး နမ့ၢ်ဟးလၢတၢ်ပၢၤခိၣ်အခိၣ် ဒိးကါခိၣ်မူ, ဘၣ်ထီၣ်ကစၢၢ်လီၤ, ဘၣ်ဟးလၢခီၣ်ဒ့လီၤ ဝံဒၣ် ဝံတခွဲရ့ၣ် တနၤဂၢၢ်ထး, တနၤတဂၢၢ်ထးနီၤ, လၢတခွဲဒ့ရ့ၣ် ဒုးကွၢ်သုလၢဘၣ်ဒီးနီၢ်ဃဲပၤသ့ၣ်နီၤ, နီၢ်ဃဲပၤသ့ၣ် နီၢ်ဃဲပၤသ့ၣ် ထံဆးဝဲ နမ့ၢ်လဲၤလၢ အဝဲအိၣ်လီၢ်အိၣ်ဆိးန့ၣ် နဘၣ်ကွၢ်ဒီးအသ့ၣ်တခိၣ်န့ၣ် နဘၣ်မၤပၠးလဲၤ မ့ၢ်လၢ နတဲလၢအဆီတိာ်ဘိခိၣ်ဟီဒုး တအိၣ်ဘၣ်ကျဲဖဲဒၣ်လိၣ်ဘၣ်နီၤ, ဟဲ ဒိၣ်ပှဲၤထါဒီး ပှဲၤထါဒီး တဝးဒီး ပှၤညီလၢမိၢ်ချံသးန့ၣ် ဝဲမ့ၢ် 30 န့ၣ်ဘၣ်ကဝၤ, ဝဲသ့ၣ် လၢညါယဟဲဒိတဘျီလံမး ဒီပုၢ်ဒီဝဲၢ်လၢမ့ၢ်ကွၢ်ဘၣ်အံၤ တဖုဘၣ်, ယမၤဃဲၤဘ့ၣ်တကတီၢ်ဃိန့ၣ် တၢ ကၠီတဖျါတကတၢၢ်လၢ တဘြဲဘၣ် ယမၤလၢမီၢ်ဆံးကတၢၢ်လီၤမး, မ့ၢ်ယမၤလၢ အနီၢ်မၤဟးတတြီဒီး ယမၤလၢဆံးကတၢၢ်လီၤမး ယကွၢ်ကဖိးပၠးကွၢ်ယဲ လဲၤလီၤလံ လဲၤလီၤလံ လဲၤဖိးပၠးလံ ဝါယၤ, ယကလဲၤဒိတရံး ဖိးမ့ၢ်အူလီၤမး ယကလဲၤဒိတရံးပၠး, တၢ ခံ သၢ လွံၢ် ယဲၢ် ဃု အနွံဂၤ, ဘၣ်ဒ်န့ၣ် အံၤ အံၤဘျီဒီပုၢ်ဒီဝဲၢ် ယကလဲၤပၠးနၤလၢချၢဃံ အကဲတဝးဘၣ် ပှၤဂၤ 10 လံဒီး, ဂၤ 10 န့ၣ်တဝးဘၣ်နီၤအံၤ, ယကလဲၤဒုးကွၢ်သုမးအိၣ်တဆ့လဲလဲၣ်နီၤ, တၢ်ကွၢ်လိာ်သးဖျါဘၣ်တခါအံၤ ဟဲထီၣ်ဘၣ်ခီၣ်ထံးဒီးပီလီၤတကဲဒီး, ဟိဒီးအံၤဒီး အိၣ်ဒံးဖးထီဒီး အိၣ်တလၢတဆ့လဲလဲၣ်ဒီး ဒိတဝးသ့ၣ်ခိၣ်ဒၣ် အလၢန့ၣ် အိၣ်တ့ၢ်ဒံး ဟဲပီစုဟဲဖျါကီးဝဲဒၣ်အဂၤ 10, လၢငွါဘၢၣ်စၢၤအိၣ်ဒံးတဘိဝဲအံၤ, အဂၤ 10 ဘၣ်ကျါ ဖးန့ကိးဂၤလီၤ တမ့ၢ်ဖိသၣ်ဘၣ်ဝဲကလဲၣ်, ဘၣ်မ့ၢ်ဒီး ယဲၢ်ဂၤဃုဂၤမးဝးလီၤဒီး တဘိဒၣ်ဒီး ဒိၣ်ကတၢၢ်လီၤမး ဒိၣ်ထီၣ်မးဖျါတကတၢၢ်လၢၤဘၣ်သုထထါ န့ၣ်အံၤ တုၤလၢဒီးအိၣ်ဘှံးလီၤတတီၤလံ. မ့မ့ၢ်ပှၤလၢအိၣ်ဒီးထံဒီးကီၢ်ဒီးမၤတၢ်အိၣ်ဘှံးလီၤမုၢ်နီၢ်ဒီးမးဘၣ် ပဝဲဒီးပမၤတၢ်အိၣ်ဘှံးလီၤဒ်လီၤ. လၢအဝဲလၢလီၢ်ခံန့ၣ် ဆီအိၣ်ဆီလီၤတဲာ် အအိၣ်ဒၣ်ထံမီၤထီတဂၤ အူကွဲၤတဂၤ ဆီအိၣ်ဆီလီၤတဲာ် အဝဲကီၢ်န့ၣ် တၢ်ဂၢၢ်တဂၢၢ်န့ၣ် ဆီတပျံၤအဒံးလီၤတဲာ်သံလိာ်လၢတၢ်ဂၢၢ် ကိးဝဲဒၣ်အူဆီအိၣ်ဆီလီၤတဲာ် လၢဝဲဒၣ်န့ၣ်အိၣ်ထံမီၤထီ အဝဲဒၣ်န့ၣ်အိၣ်ဝဲဒၣ်အူကွဲၤ အဝဲန့ၣ်ဒ်ကွဲၤန့ၣ်အူကၢလၢဝၤခီမုၢ်ဟါ ဟ့ၣ် တၢ်ဝဲကိးလၢအူကွဲၤ ဟဲဒီးလံ ဟဲဒီးလံ, ဟးကွၢ်ဒီးညါသိးခိၣ်မုၢ်ဂၤဒုးခိၣ်လၢသံပူၤန့ၣ်, ကစၢၢ်ထီထီဖးထီကံန့ၣ် လၢန့ၣ် လၢယနဲၣ်သုမူၤဘၣ်န့ၣ်မး ဘၣ်န့ၣ် ပထီၣ်တလၢဝဲလံ. အိ ဒီးဒူၣ်န့ၣ် အိၣ်ဘှံးလၢဒဲပူၤတနီၤဒံး. ဝဲကစးထီၣ်လဲၤကဒီးလီၤန့ၣ်အံၤ ဝံၤဒီးဒ်သၣ်ဒ်ဖျိ ကလါ အကလဲၤဟးကွၢ်ကီးဒီးအံၤ ဒီဒူၣ်ဝံၤထီၣ်ဒီးဒ်သၣ်ဒ်ဖျိ ဆဲးဖိမး ဆဲးဖိလၢတမူတကိးအိၣ်တၢ်လိၣ်ဒီးန့ၣ်ဧါ ချုးဘၣ်ဟး ထီလံ ပကလဲၤထီၣ်ကွၢ်ကီး ဒီဒူၣ်ဒီထၢဒီဖှဲး ကၠီနီၤ ဟဲက့ၤဟါယၤ ဆီဖိဝါဘၣ်န့ၣ်ပာ်ယဲ ပာ်ဆီဖိဝါဘၣ်ကလါ လၢဘိဘှဲၣ် ဟဲက့ၤဟးဖးယံာ်လံဒီး ခိးနၤဒဲက့ၤလီၤ ဟးအိၣ်ကိးနီၢ်ပှၤနီတဘျီလၢၤဒီး မ့ၢ်ဒီး မ့ၢ်ဖဲခါဒုးနဟဲထီၣ်ဘၣ်ဒီးဟီ အီၣ်မ့ၤတဝံၤဒံးဘၣ် ဟဲမူဂီၤ ဒီဖှဲး အိၣ်ဒီးကစၢၢ်ပျိဘှဲဘှဲ ထီၣ်ပိာ်ဒၣ်လူၢ်ပျိတဲတဖိဘှဲဘှဲ ကီၢ်ကးဒၣ်ဒီးမူတကိး မၤကနၣ် FM တန့ၢ်လူၢ်ဘှဲဘှဲ လၢတၢ်မဲာ်ညါကငါကနၣ်ဒီး ကလံၤဒၢဖိတၢ်ဖိစိၣ် တၢ်ကစီၣ်လီၤပာ် ဟ့ၣ် သီၣ်ဂၤဒီးလံ ဝဲအံၤတၢ်လိၣ်ဒၣ် နဟဲပိာ်တၢ်ပျိခါအံၤ နကနၣ်မ့ၢ်အီၤလဲၤယါလီၤဒၣ်ဘိဘိဒီး မူကီၢ်သီၣ်ဘျုးထံၣ်ညါ သီၣ်ကြုၤကြုၤကြီကြီကလါ ဟဲထီၣ်တၢ်ကၠိခိၣ်တၢ်နၢ်ဟူသီၣ်ဝးဝးလၢသုးက့သၢဘၣ် သီၣ်စိပာ် အံၤဟးကမၣ်ကျဲလါပၠး ဟးလၢတၢ်လီၢ်ခံကျဲဒီး ဟးကမၣ်ကျဲဒီး လါပၠးဘၣ်လဲၤတၢ်မဲာ်ညါ ဝဲလဲၤ FM လဲၤတန့ၢ်လူဒီး တၢ်ကစီၣ်ကနၣ် ဝၣ်လၢဝၣ်မ့ၣ်ဖိကျါ တ့ၢ်လီၤဆီလဲၤတရူးကီၢ် ဝၣ်လဲၤလဲၤ အိၣ်ညါဘိလီၤဆီ ဘိလီၤဆီ အဲၣ်ဒၣ်ခါဒ်မ့ၢ်မၤကျူၢ်ဖိနဲၣ်ဖိဂ့ၤရၣ်နီၤ မ့ၢ်ဘူးညါဒ် အ့ၣ်ကျီတဒိဘိသ့ၣ်န့ၣ်စ့တံၢ် တလိၣ်ဘၣ်ယွ့တဂၤ ဘျၢကိးဘိ အဝဲဘူးထီၣ်ဘၣ်လံ တုၤလၢလၢအိၣ်ဘှံးလံ, လၢနီၢ်ဃဲပှၤလၢအိၣ်ဘှံးန့ၣ်, ထီၣ်လံ ကိးဝါလံ, မ့ၢ်တံၢ်ဒၣ်, အိ, ထီၣ်ငါသ့ၣ်ဖုၣ်လီၤ လဲၤလဲၤသ့ၣ်ကျါသးပှၢ်တဃဲၤနၤ ဖုၣ်ဖုၣ်ဖိလီၤ, ဝ့ၢ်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 , ဘူးထီၣ်ဘၣ်လံ, ကါကျဲယဲ, ဘူးထီၣ်ဘၣ်လံ, လ့ဖျါဖဲအံၤလံ.